ယကလဲၤဟ့ၣ်ဒုးကွၢ်ဘၣ်နသု video တခါနီၤ, video တခါဒီးယကွၢ်မး အိၣ်လီၤဒီးယကနၣ်ဒီးအလီၤန့ၢ်ဘၣ်ယဲမး အကဲဒၣ် လဲၤကွၢ်သကိးဘၣ်နီၤ, အကဲဒၣ်မတၤတဂၤလဲၣ်, အကဲဒၣ်သရၣ်မုၣ်မူအ့ အတဲလီၤဘၣ်ဃးအတၢ်လဲၤခီဖျိလီၤဒီး အကဲဒၣ်ယကနၣ်အလီၤန့ၢ်ယဲ နသုလဲၤကနၣ်အဆိနီၤ, အကဲအတၢ်မၤလိယအလီၤန့ၢ်ယဲ ပကလဲၤကွၢ်သကိးဘၣ်နီၤ. ကၠီနသုမ့ၢ်လဲၤခီဖျိဘၣ်မ့ၢ်အိၣ်တဂၤဂၤဒီးလဲၤ comment လီၤဘၣ် video တခါယဖီလာ်နီၤ. ယတဲနၤ သုအိၣ်ဝဲဒၣ်တဘျီခီလၢ သုလဲၤထၢနုာ်ဒိၣ်မးဘူၣ်ဝဲန့ၣ်န့ၣ် သုကထၢနုာ်လၢအတဘၣ်သး သုလဲၤထၢနုာ်ဘၣ်လၢအတပီၢ်သးအိၣ်ဘၣ် ဘျီန့ၣ် သုစူၢ်နီၢ်သးနီၢ်ကန့ၣ် ကဲထီၣ်ဘျီဘျီ ယတဲဘၣ်သု မဟါကန့ၣ် ဟါလီၤခီဒီးပှၤဘါယွၤမး, ပှၤဘါယွၤလၢဖဲအံၤနီၤ တၢ်ဟဲလၢသရၣ်ဟံၣ်မး, နွံဖးဖီပှၤဘါယွၤ ဘျီဒ်န့ၣ် ယပာ်ဆ့ဒၢဖျၢၣ်လၢယကပာ်ယၤ န့ၣ် ယကထၢထီၣ်ဒိၣ်မးဘူၣ်အတဆံမးနီၤ တဘၣ်ဒ်တမ့ၢ်ဂီၢ်ဘၣ်, ယကထုးထီၣ်လၢအ 10 dollar မး, လဲၤထုးထီၣ်ဘၣ်လၢအ 50 တဘ့ၣ်, ဘျီဒၣ်ပှၤညီဒီဒူၣ်န့ၣ် ယဖၢန့ၢ်ဝံၤလံနီၤ ယက့ၤဘုးဒီးဂ့ၤတဘူၣ်, ယဖၢန့ၢ်အ 50, ဘျီန့ၣ် ယဆ့ၣ်နီၤဝဲတဲ, ယဖၢန့ၢ်ဒိၣ်မးဘူၣ်လၢ 10 လဲၤဖၢန့ၢ်ဘၣ်လၢ 50 နီၤ, ဘျီဆိကမိၣ်, တၢ်ပကဲဟီၣ်ခိၣ်ဖိဝဲအံၤနီၤ, တၢ်ဟ့ၣ်လၢကစၢ်ယွၤန့ၣ် ပဟ့ၣ်တကဲဘၣ်နီၤ, ပမ့ၢ်ဖၢနုာ်န့ၣ် ပသူၣ်ကနီၤသးကနီၤညါဝဲန့ၣ်, ယပှံၢ်ထီၣ်လီၤယသးမး ယဆိကမိၣ်ဒီး, ဟးပှ့ၤတၢ်အီၤန့ၣ်န့ၣ် ဒီဒူၣ်နီၤ လဲၤထဲးဆူၣ်သ့ၣ်မနုၤသ့ၣ် လဲၤမၤခိၣ်ဆူၣ်သ့ၣ်, တပီၢ်ခံပီၢ်တတဲနီတမံၤဘၣ်, ထၢနုာ်ကမၣ်ဒိၣ်မးဘူၣ် 50 သ့ၣ်န့ၣ် သူၣ်တနီၤသးတနီၤ, ယဆိကမိၣ်မး ယဘၣ်သးဟံးဝဲဒၣ်တူၢ်တဘိဒီးတီၢ်လီၤကစၢ်ခိၣ်တၢ်ဃံ ဘျီန့ၣ်န့ၣ်မး ယတဲ တၢ် 50 လီၤမးန့ၣ် ဟ့ၣ်ကဲဘၣ်လဲၣ်, ယဒူလီၤကစၢ်သးနီၤ, ယဒူလီၤကစၢ်သးနီၤ 50 မးန့ၣ် ဟ့ၣ်ကဲဘၣ်လဲၣ် ဖဲအံၤလီၤန့ၣ်, မ့ၢ်ဝံၤအန့ၣ် ယသးမံ ဘၣ်မနုၤဃိလဲၣ်, ပကဲပှၤဟီၣ်ခိၣ်ဖိန့ၣ် တဘျီတခီၣ်ပကဘၣ်